ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး, တနံၤညါပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အဝဲဒၣ် တၢ်ဂ့ၢ်တနံၤညါဒီး အိၣ်ဝဲဒၣ်ခံပတီၢ် လၢကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်. တၢ်ဂ့ၢ်တၢတခါန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီးကီၢ်ကၠပၣ်နီၤ အတၢ်တိစၢၤမၤစၢၤဝဲဒၣ်သုးမီၤစိရိၤ ဘၣ်ဃးလၢမုၢ်ကျိၤဝဲၤကွာ်တကပၤအဃိဒီး တၢ်ဟ့ၣ်မၤစၢၤဝဲကျိၣ်စ့အဃိ သုးမီၤစိရိၤသ့ၣ်တဖၣ်ဂံၢ်ဘါဂ့ၤဝဲဒၣ်န့ၣ်လီၤ. တၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး အဝဲပသ့ၣ်ညါဝဲဒၣ်လၢ အောင်ဇေယျသုးတြိၤလၢအဟဲထီၣ်ဝဲဒၣ်ဖဲတီနီၢ် အဝဲကစၢၢ်တၢ်ဒုးအံၤန့ၣ် ပၣ်ဃုာ်ဝဲဒၣ်ဒီးဖိသၣ်လၢအသးနံၣ်တပှဲၤဘၣ်တဖၣ် တၢ်ဂ့ၢ်တၢ်ကျိၤန့ၣ်လီၤ. ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ ကီၢ်ကၠပၣ်မၤစၢၤဝဲဒၣ်သုးမီၤစိရိၤ ဘၣ်ဃးဝဲဒၣ်လၢ တၢ်မၤသကိးဝဲဒၣ်မုၢ်ကျိၤဝဲၤကွာ် ခီပနံၣ် တၢ်သူၣ်ထီၣ်သကိး အဝဲမုၢ်ကျိၤဝဲၤကွာ် စ့လၢလီၤလၢဝဲလၢအမဲရကၤ dollar ခံကကွဲၢ်ဘျဲၣ်မ့ၢ်နီၤ. ခံကကွဲၢ်ဘျဲၣ်န့ၣ် တၢ်ဂ့ၢ်တၢ်ကျိၤဘၣ်တၢ်ကွဲးလီၤဝဲဒၣ်ဖဲလါမ့ၤ 22 သီ 2024 နံၣ် လၢပသ့ၣ်ညါဝဲဒၣ် Human Rights Watch တၢ်ကစီၣ်တကပၤပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကဲထီၣ်အသးန့ၣ်မ့ၢ်ဒ်အံၤ သုးမီၤစိရိၤနီၤ သုးပၢၤဃာ်ဝဲဒၣ်မုၢ်ကျိၤဝဲၤကွာ်လၢအမ့ၢ်ဝဲဒၣ် ပသ့ၣ်ညါဝဲဒၣ် compression အတၢ်တိာ်ကျဲၤတၢ်မၤသကိးဝဲတခါအံၤန့ၣ် မ့ၢ်ဝဲဒၣ်မ့ၢ်နီၤ မ့ၢ်ဝဲဒၣ် ကီၢ်ယပၣ်တၢ်သူၣ်ထီၣ်ဘှီထီၣ်တၢ်ဖံးတၢ်မၤကရၢလၢအမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ Yokogawa Brakes Corp နီၤ Yokogawa Brakes Corp နီၤ corporation အံၤန့ၣ် အဝဲဟ့ၣ်မၤစၢၤဝဲဒၣ်ကီၢ်ပယီၤတကပၤစ့ dollar လၢတၢ်တိစၢၤမၤစၢၤ တၢ်ဖံးသကိးမၤသကိးတၢ်အဖီခိၣ်န့ၣ် မ့ၢ်ဝဲဒၣ် လၢတၢ်သူၣ်ထီၣ်ဝဲမုၢ်ကျိၤဝဲၤကွာ်ကန့ၢ်အဂီၢ် ကီၢ်တဃာ်ဂံၢ်ကကျၢၤဝဲအဂီၢ်န့ၣ် မၤစၢၤဝဲဒၣ်သုးမီၤစိရိၤတကပၤန့ၣ် လၢစ့ dollar အဝဲအမဲရကၤ dollar လီၤလၢဝဲဒၣ်ခံကကွဲၢ်ဘျဲၣ်န့ၣ်နီၤ အဝဲ ဆူသုးမီၤစိရိၤအစုပူၤန့ၣ်လီၤ. ဘၣ်ဃးတၢ်ဂ့ၢ်အံၤနီၤ ပသ့ၣ်ညါ Human Rights Watch တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဘၣ်ဃးဒီး အဝဲအမဲရကၤ dollar ခံကကွဲၢ်ဘျဲၣ်အံၤန့ၣ် Japan နီၤ အတၢ်သူၣ်ထီၣ်ဘှီထီၣ်လၢအမ့ၢ်ဝဲဒၣ် corporation ကီၢ်အမဲရကၤပဒိၣ်တဖၣ် သးလီၤပလိာ်ဃုာ်ဝဲဒီးတၢ်ဂ့ၢ်ဝဲအံၤအဃိ ဖဲနီၤ ပသ့ၣ်ညါဘၣ်ဝဲဒၣ်ဖဲဆၢကတီၢ်ဖဲလၢ အဝဲဒၣ် လါ July မ့ၢ်နီၤ လါ July 2022 ဒီးတုၤဝဲဒၣ်ဖဲလါ January 2023 န့ၣ် အဆၢကတီၢ်ခါဒၣ်လဲာ်န့ၣ် ကီၢ်ပယီၤမုၢ်ကျိၤဝဲၤကွာ် corporation တၢ်ဟူးတၢ်ဂဲၤနာ်က့န့ၣ် အမဲရကၤတကပၤဟ့ၣ်လီၤဝဲဒၣ်စ့အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် Human Rights Watch တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. တၢ်ဟ့ၣ်လီၤဝဲစ့ဆူနီၤ သုးမီၤစိရိၤအိၣ်စ့အမဲရကၤ dollar ခံကကွဲၢ်ဘျဲၣ်အံၤန့ၣ် ဖဲကီၢ်ယပၣ် ခီပနံၣ်ဟ့ၣ်လီၤဝဲဒၣ်အံၤန့ၣ် နီၤဖးလီၤဝဲဒၣ်တၢ်ဆၢက့န့ၣ်ခံပတီၢ်, ဒီးတၢတပတီၢ်န့ၣ် အးလီၤဝဲလိၤလိၤဆူကီၢ်အဝဲသုးမီၤစိရိၤပဒိၣ်အအိၣ်န့ၣ် အဝဲတကကွဲၢ်ဘျဲၣ်မ့ၢ်နီၤ တကကွဲၢ်, ဒီးလၢကီၢ်ပယီၤ compressor ဒီးအဂၤသ့ၣ်တဖၣ်နီၤ ကီၢ်ပယီၤ တၢ်သူၣ်ထီၣ်ဘှီထီၣ်လၢအအိၣ်လၢသုးမီၤစိရိၤစုဒုၣ်စုတီၤဖီလာ် အဂၤတခါန့ၣ် တၢဖီသၢကကွဲၢ်န့ၣ် ဟ့ၣ်လီၤဝဲဒၣ်ဆူ တၢ်သူၣ်ထီၣ်ဘှီထီၣ်လၢအမ့ၢ်ဝဲဒၣ်ဝ့ၢ်တကူၣ် ကိးဒၣ်လၢ Bago River Bridge နီၤ အဝဲ construction project ဖဲန့ၣ်မ့ၢ်နီၤ အဝဲသ့ၣ်ဟ့ၣ်လီၤဝဲဒၣ်စ့ဖဲန့ၣ် အဝဲတၢဖီသၢကကွဲၢ်အဂီၢ်န့ၣ်လီၤ. အခီပညီ Bago River Bridge construction န့ၣ် Bridge Corporation Project အံၤန့ၣ် ကီၢ်ပယီၤမုၢ်ကျိၤဝဲၤကွာ် အဝဲ ပသ့ၣ်ညါဝဲဒၣ်လၢ အဝဲဒၣ် အဝဲပသ့ၣ်ညါလၢအဝဲဒၣ်ကီၢ်ပယီၤမုၢ်ကျိၤဝဲၤ corporation အပၢၤဃာ်ဝဲဒၣ် တၢ်ထုးထီၣ်ဝဲဒၣ် steel အခီပနံၣ်အိၣ်ဖဲန့ၣ်တဖျၢၣ်စ့ၢ်ကီး, ဒီးအဝဲသ့ၣ်ထုးထီၣ်ဝဲဒၣ်ထုးဆါဝဲဒၣ်တၢ်ဖိတၢ်လံၤဘၣ်ဃးဝဲလၢသးပနံၣ်မ့ၢ်နီၤ စဲး အဝဲထးကံၢ်စီဘ့ၣ်ဂ့ၤ ထး steel သ့ၣ်တဖၣ်အဃိန့ၣ် ခဲအံၤန့ၣ် အတၢ်မုၢ်ကျိၤဝဲၤကွာ်သ့ၣ်တဖၣ်ဘၣ်ဂီၤဘၣ်ဒါဝဲဒီး အသ့ၣ်ပှ့ၤအါထီၣ်ဝဲတၢ်စုကဝဲၤပီးလီ လၢကျိၣ်စ့တၢ်ဘျၢလီၤသ့ၣ်တဖၣ်လၢတၢ်ဒိးန့ၢ်ဘၣ်ဝဲတၢ်မၤစၢၤလၢကီၢ်ကပၣ်အအိၣ်န့ၣ်လီၤ. ဒီးကီၢ်ကပၣ် Yokogawa Brakes Corp အ company တကပၤအီၤဒ်န့ၣ် လၢတၢ်မၤစၢၤဝဲကီၢ်ပယီၤ အဝဲဒၣ်တၢ်မၤဝဲမုၢ်ကျိၤဝဲၤကွာ် တၢ်ဂုၤထီၣ်ပသီထီၣ်တၢ်တိာ်ကျဲအံၤ ပဆီၣ်ထွဲမၤစၢၤဝဲ သုးမီၤစိရိၤလၢကဟူးဂဲၤမုၢ်ကျိၤဝဲၤကွာ်ဂၢၢ်ဂၢၢ်ကျၢၤကျၢၤ ကမ့ၢ်ကတီဝဲအဂီၢ်န့ၣ် ကီၢ်ကပၣ်ထံဂုၤကီၢ်ဂၤ အဝဲ ကိတိာ်ခၢၣ်စးတဂၤပာ်ဖျါထီၣ်ဝဲ တၢ်ဂ့ၢ်တနွံအံၤဖဲကပၣ်အကီၢ်ခိၣ်တဲလီၤတၢ်အဆၢကတီၢ်န့ၣ်လီၤ. တၢ်ဆီၣ်ထွဲမၤစၢၤဝဲကီၢ်ပယီၤနီၤ လၢဘၣ်ဃးဝဲ သုးမီၤစိရိၤအဂီၢ်တဖၣ်အံၤ တၢ်ကဖံးကမၤဝဲကဂၢၢ်ကကျၢၤ တၢ်ဖံးတၢ်မၤတဖၣ်ကအိၣ်ဂၢၢ်အိၣ်ကျၢၤ ဒီးကဂၢၢ်ကကျၢၤလီၤစိၤလီၤထီမ့ၢ်ဂ့ၤ, ဒီးကအိၣ်ဝဲဒၣ်လိၤလိၤဘျၢဘျၢတီတီလိၤလိၤန့ၣ် ကီၢ်ယပၣ်ကီၢ်ကိတိာ်ခိၣ်ကျၢၢ်နီၤ ကီၢ်ခိၣ်တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ ပသ့ၣ်ညါဝဲလၢ အဝဲကီၢ်ယပၣ်ထံဂုၤကီၢ်ဂၤ အကီၢ်ခိၣ်တကပၤန့ၣ် တဲဖျါထီၣ်က့ၤဝဲတၢ်ဂ့ၢ်ဒ်လာ်အံၤအသိး အပူၤကွံာ် ဖဲလါ February 2024 ကီၢ်ယပၣ်ကီၢ်ခိၣ်လၢအမ့ၢ်ဝဲဒၣ် Fumio Kishida, Fumio Kishida, Kishida န့ၣ် တၢ်လၢပဟ့ၣ်လီၤတၢ်မၤစၢၤလၢကီၢ်ပယီၤတဖၣ်န့ၣ် ကကြၢးကဘၣ်ဝဲလၢတၢ်ကဖံးတၢ်ကမၤဝဲလၢတၢ်ဂုၤထီၣ်ပသီထီၣ် အကျိၤအကျဲတဖၣ် တၢ်ကစဲးဖီၣ်ဂၢၢ်ဖီၣ်ကျၢၤဝဲ လၢတၢ်အၢၣ်လီၤအီလီၤအဖီခိၣ်န့ၣ် အိၣ်ဝဲဒၣ်အကျိၤန့ၣ်လီၤ. အခီပညီန့ၣ် အဝဲသ့ၣ် ဆီၣ်သခူထီၣ်ဝဲသုးမီၤစိရိၤဒ်သိးလၢ တၢ်မၤစၢၤဝဲလၢကျိၣ်စ့ တၢ်အီန့ၢ်ဝဲဒၣ်မုၢ်ကျိၤဝဲၤကွာ် ဒ်သိးလၢ ပကတဲလၢအဘီမုၢ်သုတလီၤပှီၢ်တဂ့ၤမ့ၢ်နီၤ, အသ့ၣ် အဝဲသနူသ့ၣ်တဖၣ်တလီၤပှီၢ် ကအိၣ်ဂၢၢ်အိၣ်ကျဲၤဝဲန့ၣ် အဝဲသ့ၣ်ဟ့ၣ်ဝဲစ့မၤစၢၤဝဲဒၣ်မ့ၢ်နီၤ. အဃိန့ၣ် တၢ်လၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် အကွၢ်ဒၣ်လၢမုၢ်ကျိၤဝဲၤကွာ်လဲၣ်လဲၣ်လီၤ ဒီပုၢ်ဒီဝဲၢ်နီၤ. ကီၢ်အမဲရကၤမ့ၢ်ဂ့ၤ ကီၢ်န့ၣ် စံးဘီယံၤမ့ၢ်တသၣ်ဘၣ်န့ၣ် အခဲန့ၣ် ပကထံၣ်လၢအသ့ၣ်လဲၤမၤစၢၤဝဲဒၣ် Ukraine ဒီးလဲၤမၤစၢၤဝဲဒၣ် အဝဲဒၣ်အံၣ်စရ့လး လဲၤမၤစၢၤဝဲဒၣ်အါဝဲတဲဝဲလၢအမဲရကၤန့ၣ် ကန့ၣ်န့ၣ် ဘၣ်ဃးဘၣ်ဝဲတရဲၣ်န့ၣ် အဝဲသ့ၣ် ပကတဲလၢ တၢ်လၢကီၢ်ဒိၣ်ကီၢ်ထီန့ၣ် အဂုၤဒၣ်အါလီၤနီၤ, ဂုၤဒၣ်လီၤ, နၤဂုၤယၤဂုၤလီၤ, ဒ်သိးထံဖိကီၢ်ဖိမ့ၢ်ကအီၣ်ဘၣ်န့ၣ်ဝံၤလီၤ အဝဲသ့ၣ်ဂုၤလီၤ. တၢ်တပၤန့ၣ်န့ၣ် အဝဲတကွၢ်မဲာ်ဝဲလၢၤဘၣ်. အဃိန့ၣ် လၢပဝဲကဲဒၣ်ပတၢ်လီၤစၢၤလၢပမ့ၢ်ဝဲကလုာ်တကလုာ်အီၤန့ၣ် တၢ်ဘၣ်ဝဲနးဒိၣ်မးနီၤ. ခီပညီလၢ ပမ့ၢ်ကလုာ်ဘျးစဲအဃိသတးဒီး ဒီးပကညီကလုာ်အဃိန့ၣ် ပမ့ၢ်က့ၤကွၢ်တကပၤန့ၣ် ဘၣ်ဒိ ပမ့ၢ်ကွၢ်လၢကီၢ်တဘ့ၣ်တဘ့ၣ်တၢ်အိၣ်သးအီၤဒ်န့ၣ် ဘၣ်မနုၤဃိလဲၣ် ကီၢ်ဒိၣ်ကီၢ်ထီဘၣ်ဒီး အဝဲသ့ၣ်ကွၢ်လၢအသ့ၣ်မုၢ်ကျိၤဝဲၤကွာ်တၢ်ဘၣ်ဘျုးလီၤ. ခီပညီလၢပတဲဒိလဲၤမၤစၢၤဝဲ Ukraine မ့ၢ်ဂ့ၤ လဲၤမၤစၢၤဝဲအံၣ်စရ့လး လဲၤမၤစၢၤမတၤလဲၣ် တၢ်တဖၣ်န့ၣ်မ့ၢ်ဂ့ၤ အဝဲန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်တၢ်ဟူးတၢ်ဂဲၤဘၣ်ဃးဝဲဒၣ်လၢ မုၢ်ကျိၤဝဲၤကွာ်တၢ်ဂ့ၢ်ပၣ်ဃုာ်ဒီးဒုးယၤဂ့ၢ်ဝီတဖၣ်န့ၣ် အဝဲသ့ၣ်န့ၣ် ရ့ဝဲလီၤ. အဝဲလၢကီၢ်ပယီၤပူၤန့ၣ် ကွၢ်ဝဲဒၣ်လၢအလီၤဃိဖဲလဲၣ် တၢ်ဂ့ၢ်စးဘၣ်စးဖဲလဲၣ် တၢ်အိၣ်သးဒ်လဲၣ် မုၢ်ကျိၤဝဲၤကွာ်ကျဲကအီၣ်အဃိန့ၣ် အဝဲသ့ၣ်ကူဝဲစ့ၢ်ကီးလီၤ လၢကျဲဘိဘိကလုာ်လုာ်မ့ၢ်နီၤ. မ့မ့ၢ်လၢတၢ်ကပာ်သဲးသးလၢထံရူၢ်ကီၢ်သဲး လၢတၢ်ကမၤစၢၤနၤလၢနကသူၣ်ထီၣ်နထံနကီၢ်လၢကသဘျ့အဂီၢ်ကမၤဒ်န့ၣ်န့ၣ် အဝဲသ့ၣ်န့ၣ် တၢ်မုၢ်လၢ်န့ၣ် အိၣ်ဒၣ်အဝဲအဟၣ်လီၤ. ပတဲဒိ အဘ့ၣ်ခိၣ်န့ၣ်ကဖူဝဲဒ်န့ၣ် လၢအကံၢ်ပူၤဒွဲလၢတၢ်လၢကဘၣ်ဝၢ်လီၤဝဲထဲအူန့ၣ် သ့ၣ်ရဲၣ်ကျဲၤဝဲလီၤမ့ၢ်နီၤ. အဃိတၢ်န့ၣ်မ့ၢ်တၢ်လၢအရ့ဒိၣ်မး. အဃိန့ၣ် ခဲန့ၣ် ပှၤကွၢ်ကီၢ်ပယီၤတၢ်အိၣ်သး ပမ့ၢ်က့ၤကွၢ်လၢသုးမီၤစိရိၤသနူ ဒီးအဝဲဒၣ်ပှၤတၢ်ပၢၢ်ဆၢဂံၢ်ဘါန့ၣ် သုးမီၤစိရိၤတပၤန့ၣ် တၢ်စုကဝဲၤပီးလီဒီး ပကတဲလဲၣ် အသုးဂံၢ်တဲလၢသးတဟီၣ်တအိၣ်ဘၣ်သနာ်က့နာ်က့န့ၣ် အဝဲသ့ၣ်န့ၣ် ပကတဲလဲၣ် စုကဝဲၤပီးလီန့ၣ်ဒိၣ်ဒီး အဝဲသ့ၣ်ဆီလီၤပာ်ဝဲဒၣ် အဝဲအမိၢ်သးမိၢ်လါတဖၣ်လဲၣ်မ့ၢ်နီၤ. ပမ့ၢ်ဟးကွၢ်လၢကီၢ်ပယီၤဝးဝးခဲန့ၣ် အိၣ်ဒၣ်မ့ၢ်မၤသးယိတဖၣ်န့ၣ် အိၣ်မတၤလီၤ. အိၣ်ဝဲပယီၤသုးမီၤစိရိၤစုဒုၣ်စုတီၤဖီလာ်လဲၣ်လဲၣ်န့ၣ် NUG သးယိအိၣ်ဧါ မတၤသးယိတအိၣ်နီတဂၤဘၣ်. KNU သးယိတအိၣ်ဘၣ် ချင်းသးယိတအိၣ်ဘၣ် ဆီသးတၢ်ယံၤသးလၢနကဖှဲးစံတဃူတဖိးနီၢ်စးဒီး အဃိန့ၣ် ပယီၤန့ၣ် စံၣ်ဝဲဒၣ်ကွဲးဝဲန့ၣ်ဒီး အဝဲသ့ၣ် အဝဲဒ်သိးအသ့ၣ်တၢ်ဟူးတၢ်ဂဲၤကဘၣ်ဂီၢ်ဖီဒ့ဒီး ထံဂုၤကီၢ်ဂၤ မုၢ်ကျိၤဝဲၤကွာ်တၢ်ဆီၣ်ထွဲကဘၣ်ဂီၢ်န့ၣ် အဝဲသ့ၣ်ရဲၣ်ကျဲၤဝဲလီၤလၢကျိၤကျါမ့ၢ်နီၤ. အဝဲထံဂုၤကီၢ်ဂၤန့ၣ် ကွၢ်ဝဲလၢတၢ်ဘၣ်ဘျုးမ့ၢ်အိၣ်ဒီး အသ့ၣ်နုာ်လီၤမၤဘျးစဲအသးလၢ မုၢ်ကျိၤဝဲၤကွာ်တကပၤစ့ၢ်ကီးလီၤမ့ၢ်နီၤ. တၢ်ခဲလၢာ်န့ၣ် အဝဲဒၣ် မ့ၢ်ဒၣ်အီၤနီၤ တၢ်လၢနမုၢ်ကျိၤဝဲၤကွာ်မ့ၢ်အိၣ်မးဒီး နပၢနဆှၢနသုးကန့ၢ် နဒုးအီၣ်လုၢ်အီၣ်ကန့ၢ်န့ၣ် မ့ၢ်ယ့ၤ သနာ်က့ဝဲ တၢ်ဒီးပတလိၣ်တဲလၢၤဘၣ်နီၤ လၢ ပကညီဖိတၢ်အိၣ်သးမ့ၢ် ကလုာ်ဒူၣ်ဖိတၢ်အိၣ်သးမ့ၢ် တၢ်အိၣ်သးဖျါလီၤမ့ၢ်နီၤ. အဃိန့ၣ် အဝဲန့ၣ်မ့ၢ်ဝဲတၢ်ဂ့ၢ်တခါလၢထံဂုၤကီၢ်ဂၤတၢ်ဆီၣ်ထွဲမၤစၢၤဝဲသုးမီၤစိရိၤအဃိဒီး သုးမီၤစိရိၤတဖၣ်န့ၣ် ဟူးဂဲၤဝဲန့ၢ်ဝဲလၢကျိၤကျဲသ့ၣ်တဖၣ်မ့ၢ်နီၤ. တၢ်လၢအရ့ဒိၣ်ပတီၢ်ထီန့ၣ်အိၣ်ဒီဒူၣ်လဲၣ်သနာ်က့ ပတတဲလၢအဂ့ၢ်လၢၤ ပကတဲထဲလီၤ. ဒီးပကလဲၤကဒီးဝဲတၢ်ကစီၣ်ခံခါတခါလၢဘၣ်ထွဲဘၣ်ဃးဝဲဒၣ်လၢ အောင်ဇေယျ သုးကျိၤအတၢ်ဟဲထီၣ်အံၤန့ၣ် ပၣ်ဃုာ်ဝဲဒီးဖိသၣ်လၢသးနံၣ်တပှဲၤဘၣ်တၢ်ဂ့ၢ်တၢ်ကျိၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်ကွဲးဒ် သုးမီၤစိရိၤ အောင်ဇေယျ ဒုးယၤရဲၣ်ကျဲၤသုးကျိၤတဖၣ်အံၤန့ၣ် ပၣ်ဃုာ်ဝဲဒီးဖိသၣ်လၢသးနံၣ်တပှဲၤဘၣ်တဖၣ်နီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးဒီးဝဲဖဲလါမ့ၤ 22 သီ 2024 အနံၣ် လၢတၢ်ကဟဲထီၣ်မၤန့ၢ်က့ၤဝဲဒၣ် မြဝတီ အဂီၢ် သုးမီၤစိရိၤသုးကျိၤလၢအဟဲထီၣ်ဝဲနီၤ လၢတၢ်လၢဒုးယၤပျီ လၢဘၣ်တၢ်ကူးလီၤန့ၢ်ဝဲအဝဲသ့ၣ်မံၤလၢထံကီၢ်ပတီၢ်တၢ်ဒုးလၢ အောင်ဇေယျ သုးကျိၤအံၤ မၤ အောင်ဇေယျ စစ်ဆင်ရေး မ့ၢ်နီၤ ဒုးယၤရဲၣ်ကျဲၤအံၤန့ၣ် သုးကျိၤလၢဟဲထီၣ်တဖၣ်အကျါ ပၣ်ဃုာ်ဝဲဒီးဖိသၣ်လၢသးနံၣ်တပှဲၤဘၣ်န့ၣ်လီၤ. သုးမီၤစိရိၤသုးဘၣ်တၢ်ဖီၣ်သမူချုးဝဲ ဖီၣ်သမူချုးဝဲအကျါတဖၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအံၤန့ၣ်လီၤ တဲဝဲဒၣ်မ့ၢ်နီၤ. သုးမီၤစိရိၤအသုးရိၣ်မဲခိၣ်ကျၢၢ်စိဝ့ နီၢ်ကစၢ်တီခိၣ်ရိၣ်မဲဝဲဒၣ် စးထီၣ်ဖဲလါ အဝဲ လါအ့ဖြ့ၣ် 9 သီ 2024 အနံၣ်ဒီး ကိးန့ၢ်ဝဲဒုးယၤရဲၣ်ကျဲၤအမံၤလၢ အောင်ဇေယျ သုးကျိၤတဖၣ်အမံၤအံၤ တၢ်မၤနွံနွံ တၢ်မၤယဲၢ်ယဲၢ် စုဒုၣ်စုတီၤအဖီလာ်သုးရ့ၣ်တဖၣ်န့ၣ် သုးမီၤစိရိၤသုးဖိတဖၣ် ပၣ်ဃုာ်ဝဲဒီးဖိသၣ်လၢသးနံၣ်တပှဲၤဘၣ်သၢဂၤအံၤ KNLA ခီဘရၣ်သုးကျိၤဖီၣ်န့ၢ်ချုးဝဲ ဒီး အဝဲ မ့ၢ်ဝဲဒၣ်သုးဖိလၢသးနံၣ်တပှဲၤဘၣ် အိၣ်ဒၣ်ထဲ 17 နံၣ်ဒံးလီၤ. လၢအမံၤမ့ၢ်ဝဲ ချမ်းမြေ့အောင် တဲဖျါထီၣ်ဝဲတၢ်ဂ့ၢ်အံၤန့ၣ်လီၤ. တၢ်ဂ့ၢ်လၢ တၢ်ပၣ်ဃုာ်ဝဲလၢသုးကျိၤန့ၣ် ပှၤလၢအဘၣ်ဖီၣ်မဲ တၢ်သုးကျိၤလၢတၢ်ဟဲထီၣ်တဖၣ်န့ၣ် ပှၤလၢအဖီၣ်မဲလၢကဘၣ်ဟဲကဲပီးတၢ်န့ၣ် ပၣ်ဃုာ်ဝဲဒၣ်ဖဲန့ၣ် 10 ဂၤစ့ၢ်ကီး ဖဲတၢ်သုးကျိၤပူၤန့ၣ်မ့ၢ်နီၤ. ဒီးသုးကျိၤအဂၤ sorry ဒီးသုးကျိၤအဂၤနာ်က့ ဒီဒူၣ်စ့ၢ်ကီးလီၤ. ခဲအံၤစ့ၢ်ကီး အိၣ်ဝဲဒၣ်ပီးတၢ်လဲၣ်လဲၣ်န့ၣ် ကအိၣ်ဝဲဒၣ်ဂၤ 20 ညါလီၤ. မ့မ့ၢ်လၢသးသုးကျိၤတကပၤန့ၣ် ပှၤလၢအသးနံၣ်တပှဲၤဘၣ် ပၣ်ဃုာ်ဒ်သိးသးန့ၣ် အိၣ်ဝဲဒၣ်သၢဂၤလီၤ. ဒီးအါတက့ၢ်န့ၣ် မ့ၢ်ဒၣ်ပှၤလၢအသးနံၣ်အါန့ၢ် 17 နံၣ်ဆူဖီလာ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးတဲဖျါကဒီးဝဲဒၣ်တၢ်ဂ့ၢ်တၢ်ကျိၤဒ်လဲၣ် တဲဝဲဒၣ်မ့ၢ်နီၤ. အောင်ဇေယျ ဒုးယၤရဲၣ်ကျဲၤအံၤ တီနီၢ်ကစၢၢ်ကျဲလီၢ်လံၤကျဲသီ ဘၣ်တၢ်နီၤဖးလီၤဝဲသုးကျိၤဟဲထီၣ်ဝဲဒၣ်ခံဘိလီၤ. လၢသးသုးကျိၤ လၢသုးမီၤစိရိၤသုးဖိ ချမ်းမြေ့အောင် ပၣ်ဃုာ်ဝဲသုးကျိၤန့ၣ် ပၣ်ဃုာ်ဝဲဒီးဖိသၣ်လၢအသးနံၣ်တပှဲၤဘၣ်န့ၣ် တၢ်သ့ၣ်ညါဘၣ်ဝဲလီၤတံၢ်န့ၣ်လီၤ. တချုးလၢအဝဲသ့ၣ်ကဘၣ်ဟဲလဲၤကဲ တချုးလၢအဝဲလဲၤကဲသုးဒံးဘၣ်အခါန့ၣ် အဝဲတဲဖျါဝဲဒ်အံၤ ချမ်းမြေ့အောင် န့ၣ် တဲဝဲဒၣ် အဖါတံၢ်လၢဘူးလိာ်သးဒီးအမျိုးတဂၤမ့ၢ်နီၤ ခီပညီဆွေမျိုးလၢဘူးလိာ်သးဖါတံၢ်တဂၤ မၤဒၢၣ်အီၤ မၤနးအီၤ တီၢ်အီၤဒီးလဲၤဆှၢအီၤဆူ ကဲစ့ၢ်ကီးသုးဒီးဖါတံၢ်ဂၤန့ၣ် ဒီးတွံၢ်နုာ်လီၤလၢသုးကျါ ဒီးမၢလဲၤဆဲးလီၤအမံၤလၢသုး ဒီးဘၣ်ကဲသုးန့ၣ်လီၤ. ဖဲန့ၣ်အခါအဝဲနုာ်လီၤကဲသုး ဒီးထီၣ်ဝဲသုးတၢ်သိၣ်လိတနံၣ်တပှဲၤဒံးဘၣ်ဒီး တၢ်သိၣ်လိတဝံၤဒံးဘၣ်အခါ ပှၤပတုာ်က့ၤသုးတၢ်သိၣ်လိဒီးပှၤဆှၢဝဲသ့ၣ်ဆူ အဝဲယိၤဒိၣ်ကီၢ်စဲၣ်ကလံၤစိးတကပၤ လၢလီၢ်ကၤအဝ့ၢ်တၢ်ဒုးန့ၣ်လီၤ. တဲဝဲဒၣ် ဖဲန့ၣ်အခါ တၢ်ရဲၣ်တၢ်ကျဲၤအိၣ်ထီၣ်လၢလီၢ်ကၤဟီၣ်ကဝီၤလၢန့ၣ် လၢတၢ်ပာ်လီၤဝဲတၢ်စုကဝဲၤ ဘၣ်ပာ်လီၤတၢ်စုကဝဲၤဒီဒူၣ်ဒီထၢအခါန့ၣ် ပှၤလၢကထိပာ်လီၤန့ၣ် သးစ့ၢ်ကီး သးပာ်လီၤဝဲဒၣ် သးပာ်ဖဲအဝဲတၢ်ဖဲန့ၣ်စ့ၢ်ကီးန့ၣ်လီၤ. ဘၣ်သးပာ်ဝဲဒၣ်ဖဲန့ၣ် သးပာ်ဝဲဒၣ်ဖဲပှၤပာ်လီၤစုကဝဲၤအကျါစ့ၢ်ကီးန့ၣ်လီၤ. ဒီးဖဲလါ January 2024 အဆၢကတီၢ်အခါ သုးမီၤစိရိၤတဖၣ်ပာ်လီၤက့ၤတၢ်စုကဝဲၤ အဂၤလၢအကထိအကျါန့ၣ် တၢ်မၤယဲၢ်ယဲၢ် စုဒုၣ်စုတီၤအဖီလာ် ခမရ 112 အသုးရ့ၣ်တဖၣ်ပၣ်ဃုာ်ဝဲဒီးသးနာ်က့သးပၣ်ဃုာ်ဖဲန့ၣ်န့ၣ်လီၤ. ဘၣ်ဆၣ်ဆၢကတီၢ်ခဲအံၤ တၢ်ဒုးကဲထီၣ်ကဒါက့ၤလၢကညီကီၢ်စဲၣ် တၢ်ကဘၣ်ဟဲလူၤစ့ၢ်ကီး လၢကဘၣ်ပာ်ဖှိၣ်ဃုာ်အသးလၢ အောင်ဇေယျ ဒုးယၤရဲၣ်ကျဲၤအကျါန့ၣ် အဝဲဘၣ်တၢ်က့ၤဖီၣ်က့ၤအီၤဒီး ဆှၢကဒါအီၤလၢတီနီၢ်အခါအဝဲဃ့ၢ်ဖျိးကွံာ်ဝဲန့ၣ်လီၤ. ဆၢကတီၢ်ခဲအံၤ သုးကျိၤလၢဟဲထီၣ်ဝဲလၢ အောင်ဇေယျ သုးကျိၤတဖၣ်အံၤ သုးဖိအါတက့ၢ်အသးသဟီၣ်တအိၣ်လၢကဒုးတၢ်လၢၤဘၣ်. အိၣ်ထဲကူၣ်ထီၣ်ဖးလီၤတၢ်လၢကဃ့ၢ်ထီၣ် ကဃ့ၢ်စံၣ် ကဃ့ၢ်ဖျိးဝဲဒၣ်တဖၣ်န့ၣ်လီၤ တဲဝဲဒၣ်မ့ၢ်နီၤ. စံးဝဲလီၤ. ဒီးအဝဲဒၣ် အဝဲခီပညီသုးကျိၤ အဝဲပှၤမုၢ်ဘၣ်ဒါတဂၤစ့ၢ်ကီး စံးဝဲဒၣ်န့ၣ်လီၤ. လၢသုးဖိလၢခီပညီသုးကျိၤဖီၣ်ချုးဝဲတဖၣ်န့ၣ် တဲဖျါဝဲဒ်န့ၣ်စ့ၢ်ကီးန့ၣ်လီၤ. အါတက့ၢ်နီၤ တဘၣ်သးဒုးတၢ်လၢၤဘၣ်, သးသဟီၣ်တအိၣ်စ့ၢ်ကီးလၢၤဘၣ် တဲဝဲဒၣ်မ့ၢ်နီၤ. စးထီၣ်ဖဲပပာ်လီၤတၢ်စုကဝဲၤဖဲလီၢ်ကၤဝံၤန့ၣ် ပတဘၣ်သးဒုးတၢ်နီတစဲးလၢၤဘၣ်. ဒီးပကဘၣ်ဒုးလိာ်က့ၤပသး ထံဖိကီၢ်ဖိကဒဲကဒဲ ကလုာ်ဒူၣ်ဖိကဒဲဒဲအဃိန့ၣ် အါတက့ၢ်လၢ ကဘၣ်သးဃ့ၢ်ဖျိးဝဲလီၤ. ခီဖျိပပာ်လီၤစုကဝဲၤဖဲလီၢ်ကၤဝံၤအခါ လီၤပာ်ဝံၤအခါ ဘၣ်တၢ်က့ၤဖီၣ်ကဒါက့ၤပှၤဒီး သုး အဝဲ ဘၣ်တၢ်က့ၤဖီၣ်ကဒါ ဘၣ်တၢ်က့ၤအးကဒါက့ၤပှၤဒီးသုးတၢ်အဃိ ပဃ့ၢ်တသ့နီတပူၤဘၣ်ဒီး ပပာ်လီၤစုကဝဲၤဝံၤ ပက့ၤတုၤကဒါလၢသုးပူၤလီၤ. ဒီးပအိၣ်ဖဲန့ၣ်ဝံၤ တုၤမ့ၢ်ပ တုၤမ့ၢ်ဒီး ကဒါ တုၤမ့ၢ်တၢ်ဟဲကိးကဒါပှၤလၢပကဘၣ်ဟဲထီၣ်ကဒါဆူ တီနီၢ်ကစၢၢ်တၢ်ဒုးအံၤဘျီဒုန့ၣ် တၢ်မၤဒၢၣ်ဝဲတၢ်ထူတံၢ်ဝဲဝံၤဒီး တၢ်ဆှၢဝဲပှၤတနီၤမၤဒၢၣ်တနီၤသံတီၢ် တနီၤနီၤပှၤဆှၢထီၣ်ကဒါလၢအံၤ တုၤမ့ၢ်ပဟဲထီၣ်တုၤလၢအံၤဘျီန့ၣ်န့ၣ် အဝဲဒၣ် လၢတီနီၢ်တပၤအံၤ လၢအောင်ဇေယျသုးကျိၤတပၤအံၤန့ၣ် ပကဃ့ၢ်ဖျိးအခါ ပစးထီၣ်တၢၣ်ပီၣ်တၢၣ်ပီလိာ်ပသး ပဒီသကိးန့ၣ် ကအိၣ်ဝဲဒၣ် 15 ဂၤညါ လၢပကစံၣ်ဖျိးမ့ၢ်နီၤ. ခီပညီတဝီညါအံၤဒုး ဘၣ်စံၣ်ဖျိးလီၤ. လဲၤအိၣ်လၢန့ၣ်ခါဒီးပာ်လီၤစုကဝဲၤဝံၤလံ လၢပှၤမၤနၢ်လဲၣ်မုၢ်ဒၣ်လဲာ်ဒီး လၢအဝဲ အကိးကၢ်မတၤလဲၣ် လၢ အဒုးတသီခံသီ ပှၤပာ်လီၤကျိကလီကဒံဒါ အီတံၤလီၤဆဲးလီၤဒီး ခဲသုးဖၣ်န့ၣ်အီၤဒုး ပှၤက့ၤအးလီၤဝဲဒၣ်ယါန့ၣ်မ့ၢ်နီၤ. ဒီးတဲဝဲဒၣ်ခဲဒုးတဝီညါဒုးဘၣ်စံၣ်ဖျိးလီၤ. တၢၣ်ပီၣ်လိာ်သးဝံၤအခါန့ၣ် ပတဲလိာ်သးလၢဟါလီၤခီန့ၣ် ပကစံၣ်ဖျိး တဲဝဲဒၣ်ဒ်န့ၣ်. ဒီးတုၤမ့ၢ်မုၢ်ဟါလီၤဆၢကတီၢ်လီၤ အသကိးသ့ၣ်တဖၣ်န့ၣ်အီၤဒုးန့ၣ် ကွၢ်ဝဲဒၣ်တဟူးတဂဲၤလၢၤဘၣ်. သနာ်က့အဝဲသ့ၣ်သၢဂၤအံၤန့ၣ် ကွၢ်ဝဲဒၣ်တၢ်အိၣ်သးတၢ်ခွဲးတၢ်ယာ်ဂ့ၤလၢကဘၣ်စံၣ်ဒီးစးထီၣ်စံၣ်ဝဲဒၣ်န့ၣ်လီၤ. စံၣ်ဖျိးဝဲတုၤဆူ တဲဝဲဒၣ် ခီဘရၤသုးကျိၤတၢ်လီၢ်ဒီး လၢခံဘၣ်တၢ်ကဟုကယာ်က့ၤအဝဲသ့ၣ်လၢခီဘရၤပှၤ အဃိန့ၣ် အဝဲသ့ၣ်သၢဂၤသးနံၣ်တပှဲၤဝဲနီတဂၤဘၣ်. လၢပှၤလၢအဃ့ၢ်ဖျိးတပူၤဃီဒီး ချမ်းမြေ့အောင် အကျါတဂၤလၢအမံၤမ့ၢ်ဝဲဒၣ် ဖြစ်ဖြိုးအောင် န့ၣ် တဲဖျါထီၣ်က့ၤဝဲတၢ်ဂ့ၢ်အံၤန့ၣ်လီၤ တဲဝဲဒၣ်. ဒီးဆၢကတီၢ်ခဲအံၤ တဲဝဲဒၣ်သုးမီၤစိရိၤအပှၤတဖၣ်ဃ့ၢ်ဖျိးအါထီၣ်အဃိတၢ်ဒီး ပှၤလၢတၢ်လီၢ်ခံတဖၣ်တဲပျံၤတဲဖုးဝဲ ဒီးလၢကလဲၤမၤသံသုမျိုး ကလဲၤမၤဖီၣ်သုဆွေသုမျိုးလီၤ. မ့မ့ၢ်သးန့ၣ် သးဆၢတဲာ်လီၤပသးသးလၢ ခီပညီသးဝဲသးဘူးသးတံၢ်တအိၣ်စ့ၢ်ကီးဘၣ် ဒီးခီဖျိသးဖါတံၢ်ဒၣ်လဲာ်န့ၣ် အကဲပယီၤသုးဒီးမၤနၢၤသးဒီး ဆွံနၢၤဆူၣ်သးဒီးသးနာ်က့ ဖဲသးလဲၤနုာ်လီၤသုးအခါန့ၣ် သးသးနံၣ်အိၣ်ဒၣ်ထဲ 15 နံၣ်လီၤ. ဒီးသးဘၣ်ထီၣ်သုးတၢ်သိၣ်လိတနံၣ်ဘျဲၣ် အိၣ်ဒီးသးဟူးသးဂဲၤဖဲလီၢ်ကၤန့ၣ် ယံာ်ဝဲ ဒီးအဝဲကတၢၢ်ဆၢကတီၢ်ဖဲန့ၣ် ကယံာ်မးလၢဘူးအီၤတနံၣ်ဒီးခဲသးဃ့ၢ်ဖျိးသးသးနံၣ် တပှဲၤဒံး 17 နံၣ်ဒံးဘၣ်န့ၣ်လီၤ. ဆၢမ့ၢ်တဲဝဲ ဃ့ၢ်ဖျိးဝဲဒၣ်ပူၤန့ၣ်မ့ၢ်နီၤ. အဃိသတးန့ၣ် ဆၢကတီၢ်ခဲအံၤ ပကွၢ်ကဒါတကပၤလၢသုးမီၤစိရိၤ သုးကျိၤလၢအမ့ၢ်ဝဲတၢ်မၤယဲၢ်ယဲၢ်လၢ စးထီၣ်ဆိကတၢၢ် အောင်ဇေယျသုးကျိၤလၢအဟဲက့ၤလၢယိၤဒိၣ်ကီၢ်စဲၣ်အံၤန့ၣ် လၢကဟူးဂဲၤကထီၣ်ဝဲဒၣ်ဆူ ကဟဲမၤန့ၢ်က့ၤရၤမတံအဂီၢ် အဝဲသ့ၣ်ခီဝဲဒၣ်တီနီၢ်ကစၢၢ်တၢ်လူၢ်တဝးဒံးဘၣ်ဒီး အိၣ်ကတၢ်ထီအသးဖဲတၢ်လူၢ်ခီၣ်ထံး သူၣ်ဟးဂီၤသးဟးဂီၤသုးတဖၣ် တၢ်မၤနွံနွံ တၢ်မၤယဲၢ်ယဲၢ် တၢ်မၤလွံၢ်လွံၢ် တုၤဒၣ်လဲာ်လၢတၢ်မၤခံခံအပှၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်လၢသုးမီၤစိရိၤလၢသးနံၣ်တပှဲၤဘၣ်တဖၣ်လၢဃ့ၢ်ဖျိးပာ်ဖျါဝဲဒၣ်န့ၣ်လီၤ. ဒီးပမ့ၢ်က့ၤကွၢ်တကပၤအီၤဒ်န့ၣ် ထံဒိၣ်ကီၢ်လဲၢ်အဂၤဒီး တၢ်ဆီၣ်ထွဲကဒီးသုးမီၤစိရိၤအိၣ်ဝဲအဃိတၢ်ဒီး မ့ၢ်တၢ်ဂ့ၢ်ကီဖးဒိၣ်တခါစ့ၢ်ကီးလီၤမ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကလဲၤကဒီးခဲမဟါမးနီၤ, တၢ်အိၣ်သးတၢ်ကစီၣ်မ့ၢ်လီၤတိၢ်လီၤဆီ တၢ်အိၣ်သးသ့ၣ်တဖၣ်မ့ၢ်လဲၤသးလၢအဂ့ၢ်အကျိၤမး ကစဲးပာ်ဖျါတဲပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. Okay ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိ မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.